ဆူတၢ်ဒုးကပာ်လိၤတက့ၢ်. ခံစီၤပၤအဆၢဒိၣ် 20 အဆၢဖိ 2, အဝဲန့ၣ်ကိးဂၤဒဲး, တဟါအံၤတၢ်ကလုၢ်လီၤဘၣ်နၤလံ, လၢနတၢ်အိၣ်မူပူၤန့ၣ် ဃၣ်ဃီၤနသးလၢတၢ်ဒုးကပာ်လိၤတက့ၢ်. ပကတဲသကိးဝဲဒၣ် စီၤပၤဃံးစကံယၤအဂ့ၢ် ပှၤသ့ၣ်ညါကိးဂၤဒဲးလီၤ. ပှၤလၢသ့ၣ်ညါဝဲတအိၣ်နီတဂၤဘၣ် စီၤပၤ popular တဂၤဝံၤ, တချုးလၢပတဲဝဲဒၣ် စီၤပၤဃံးစကံယၤအဂ့ၢ်န့ၣ် ပက့ၤဆဲးကွၢ်ဝဲအပၢ် background တစဲးဖိ. စီၤပၤဃံးစကံယၤအပၢ်န့ၣ် မ့ၢ်မ့ၢ်ဝဲဒၣ် စီၤပၤအၤဃး, ဖဲခံစီၤပၤအဆၢဒိၣ် 16 အဆၢဖိ 1 တုၤလၢ 2 ဒီး ဒီတဆၢန့ၣ်န့ၣ် စီၤပၤအၤဃးန့ၣ် ထီၣ်ဝဲဒၣ်စီၤပၤ, ဒီးစီၤပၤတဂၤအံၤဖးလီၤဆီ, စးထီၣ်လၢအဝဲဒၣ်ထီၣ်ဝဲဒၣ်စီၤပၤန့ၣ် မၤသးထီၣ်ကစၢ်ယွၤကိးနံၤဒဲး, မၤသးအုးဒီးကစၢ်ယွၤကိးလါဒဲးကိးနွံဒဲး စီၤပၤတဂၤအံၤန့ၣ် စီဆှံပာ်ဖျါထီၣ်ဝဲ, ဖဲအဝဲထီၣ်ဝဲဒၣ်စီၤပၤန့ၣ် ပဲာ်ကွံာ်ဝဲဒၣ်တၢ်လုၢ်ဟံၣ်, ပဲာ်ကွံာ်ဝဲဒၣ်သရိာ်, အပဲတြီခဲလၢာ်ဒ်သိးပှၤသုတလဲၤဘူၣ်ဒီးဘါဒီးတၢ်တဂ့ၤလီၤ. ပှၤ စီၤပၤကစၢ်အံၤအိၣ်မူဝဲသ့ကလီၤနၤ, ပဝဲပပျံၤကစၢ်ယွၤလဲၤဒီး ပမ့ၢ်မၤကမၣ်ဘၣ်ကစၢ်ယွၤကဲန့ၣ် ကါဘၣ်တၢ်အံၤလံ, အ့ၣ်ရှူးလဲဘၣ်ခးဘၣ်လံ, ပဒိၣ်ပပှၢ်ဟဲဆဲးကွၢ်တၢ်လံ, ပဝဲန့ၣ်န့ၣ် တၢ်စီဆှံမ့ၢ်ဘှီဝဲန့ၣ် ဘှီလီၤဘှီဃီဘှီဃီလီၤတၢ်ဒိဝံၤ, ပၢဝဲတၢ်တဘျုးနံၣ်ညါဖးလီၤဆီညါ, တၢ်စီၤပၤအၤဃးမၤကမၣ်ဘၣ်ကစၢ်ယွၤန့ၣ် တ့ထီၣ်ဝဲဒၣ်ဘၤလးတၢ်ဘါ, တ့ထီၣ်ဝဲဒၣ်အၤၡ့ရၤတၢ်ဘါ, တကးဘၣ်န့ၣ်မ့ၢ် အဝဲဘါထီၣ်ဝဲ, တကးဒံးဘၣ်န့ၣ်မ့ၢ် အဝဲမၢဝဲဒၣ်အဖိအလံၤသ့ၣ်တဖၣ်န့ၣ်န့ၣ် လဲၤခီဂာ်မ့ၣ်အူ, လုၢ်ထီၣ်ဝဲဒၣ်အဖိသ့ၣ်လၢဘၤလးအကျါ ပသ့ၣ်ညါကိးဂၤဒဲးလီၤ. ဝံၤတတဲဒီးဘၣ်, တၢ်လီၢ်အအီဘၣ်ယၤတဘီလၢ ကစၢၢ်ကလိမ့ၢ်အိၣ်န့ၣ်န့ၣ် မ့ၢ်ထီၣ်ကၠိကီးတစဲး မ့ၢ်ထီၣ်ကိရိတစဲးဖိန့ၣ်န့ၣ် အဝဲဘှီထီၣ်ဝဲဒၣ်ဘၤလးတၢ်ဘါလီၤ. တၢ်လီၤဆၢၣ်လီၤညွံမ့ၢ်အိၣ်ကီးတစဲး မ့ၢ်ထီၣ်ကိရိတစဲးဖိန့ၣ် ဘှီထီၣ်ဝဲဒၣ် ဘၤလးအတၢ်ဘါလီၤ. မၢဝဲအဖိအလံၤသ့ၣ်တဖၣ် ခးသ့ၣ်ပိာ်ဝဲဒၣ်မ့ၣ်အူဒ်ပှၤလုၢ်နါတၢ်အသိးလီၤ. အဃိသတးန့ၣ်န့ၣ် ယသ့ၣ်နီၣ်ထီၣ်က့ၤလၢတၢ်သးဝံၣ်တဆၢ, အဝဲ ဘှီထီၣ်ဝဲလၢတၢ်လုၢ်တၢ်တြီၤ သ့ၣ်ဖးဒိၣ်အခီၣ်ထံး မ့ၢ်အိၣ်ဒၣ်လဲာ်န့ၣ် မ့ၢ်ကၢ်ယွၤန့ၣ်ဘၣ်လီၤ. ဒုးဘှီထီၣ်န့ၢ်ဝဲဒၣ်ဘၤလးအတၢ်ဘူၣ်တၢ်ဘါ အဃိသတးန့ၣ် လၢကစၢၢ်ကလိတၢ်လုၢ်တၢ်တြီၤကပိာ်ကပၤန့ၣ်မ့ၢ် တၢ်ကိရိမ့ၢ်အိၣ်ကီးတစဲးန့ၣ်န့ၣ် ဘၣ်လီၤ စီၤပၤအၤဃး ဟ့ၣ်လီၤတၢ်ကလုၢ်ပညီဘှီထီၣ်ဝဲဒၣ် ဘၤလးအတၢ်ဘါ, ယသ့ၣ်နီၣ်ဒီးတၢ်သးဝံၣ်အိၣ်တဆၢမ့ၢ် ကစၢၢ်ကလိတၢ်လုၢ်တၢ်တြီၤ သၢဝါထီၣ်ဖိလံၤဖိ, တၢ်ဘၣ်တ့အဃံလၤတဖၣ် မၤမုာ်ယသးဒီဖျၢၣ်ညါ. အအံၤနကွၢ်ဘၣ်ကစၢၢ်ကလိကရၢအတၢ်ဃံတၢ်လၤ မၤမုာ်နသးတသ့လၢထိၣ်ဖိလံၤဖိကရၢ, ထိၣ်ဖိမးကသါတန့ၢ်လၢၤဘၣ် အနါဒ့ဘဲအနါဒ့ယွၤလၢကၠီမညီဒွဲၣ်န့ၢ်မူဒီးတၢ်နာ်တလၢ ပသ့ၣ်ညါဘၣ်လၢစီၤပၤအၤဃးန့ၣ် မၤသးထီၣ်ဝဲဒၣ်ကစၢ်ယွၤကိးနံၤဒဲး ဖဲအဝဲကဲဝဲဒၣ် စီၤပၤအဆၢကတီၢ်န့ၣ် လၢယ search ကွၢ်န့ၣ်မ့ၢ် စီၤပၤကရၢန့ၣ် အါတက့ၢ်မၤသးထီၣ်ဝဲဒၣ် ကစၢ်ယွၤန့ၣ်လီၤ. ဒီးဖဲန့ၣ် ကစၢ်ယွၤပာ်တ့ၢ်ဝဲဒၣ်အီၤ လံာ်စီဆှံတဲဝဲဒၣ်လၢ completely န့ၣ်လီၤ. ဒီးမ့မ့ၢ်လၢစီၤပၤအၤဃးအဖိခွါ စီၤပၤယဃံးစကံယၤဃီမ့ၢ် ပှၤတုၤလၢစီၤပၤယဃံးစကံယၤထီၣ်ဝဲဒၣ်စီၤပၤန့ၣ် လံာ်စီဆှံ judgment ဝဲဒၣ်လၢကစၢ်ယွၤ judgment ဝဲဒၣ်လၢ he did the right thing ဝဲဒၣ် အဝဲမၤတၢ်ဘၣ်လၢကစၢ်ယွၤမဲာ်ညါ, အဝဲအိးထီၣ်က့ၤဝဲဒၣ်တၢ်လုၢ်ဟံၣ်လၢအပၢ်ပဲာ်တံၢ်, အဝဲအိးထီၣ်က့ၤဝဲဒၣ် အဝဲတၢ်လုၢ်ဟံၣ်ပဲတြီ သရိာ်အပဲတြီလၢအပၢ်ပဲာ်တံၢ်ဝဲဒီး ဒ်သိးဒီးထံဖိကီၢ်ဖိသ့ၣ်တဖၣ်န့ၣ်န့ၣ် ကလဲၤဖှဲးပျၢ်တၢ်ဒဲးဘး ကလဲၤလုၢ်လီၤတၢ်န့ၣ်လီၤ. ဒီးဖဲဖဲန့ၣ် ပထံၣ်ဘၣ်ဝဲဒၣ်လၢစီၤပၤယဃံးစကံယၤန့ၣ်န့ၣ် မၤလီၤပှီၢ်ဝဲဒၣ်ဘၤလးအတၢ်ဘါ, မၤဟးဂီၤဝဲဒၣ်အၤၡ့ရၤအတၢ်ဂီၤ, ဒီးအဝဲဒၣ်န့ၣ် မၤကၢ်လီၤဝဲဒၣ် ဂုၢ်တိၢ်ဘီတဘိလၢပှၤယူဒၤဖိသ့ၣ်တဖၣ်န့ၣ် လဲၤဘါယွၤလၢအခီၣ်ထံး, တလဲၤဘါကစၢ်လၢၤဘၣ် လဲၤဘါဒၣ်ဖဲဂုၢ်တိၢ်ဘီတဘိန့ၣ်အခီၣ်ထံးဒီး လဲၤဒွဲၣ်က့ၤနၢမူဒီးဝဲဖဲဖဲန့ၣ်န့ၣ် စီၤပၤယဃံးစကံယၤသးထီၣ်ဒီးလဲၤမၤလီၤပှီၢ်ဝဲခဲလၢာ်ပှၤ စီၤပၤယဃံးစကံယၤတဂၤအံၤန့ၣ်န့ၣ် အတၢ်နာ်လၢကစၢ်ယွၤအပူၤန့ၣ် လီၤတံၢ်လီၤဆဲး, အဝဲဒိဝဲဒၣ်လၢကစၢ်ယွၤအပူၤန့ၣ် လီၤတံၢ်လီၤဆဲး, မၤဟးဂီၤဝဲဒၣ် အမိၢ်ပၢ်ဖံဖုအတၢ်ဘါ, မၤဟးဂီၤဝဲဒၣ် တၢ်လုၢ်တၢ်လၢ်လၢအမိၢ်ပၢ်သ့ၣ်တဖၣ်အဘါ လၢမၤဝဲအိၣ်ဖှၣ်ဆဲညါဒၣ်, ယမိၢ်သ့ၣ်န့ၣ် မ်ပမ့ၢ်အိၣ်တဆူၣ်ဘၣ် အူလီၤပခိၣ်ဒီးမ့ၢ်တီလီၤဘၣ် ဖှၣ် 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 ဘျါသွါတဝဲ, လ့ကီးနၢ်ကီးတၢ်ဒုးဝဲ ယမိၢ်ဖျိလီၤယခိၣ်ဝဲဘၣ်သ့ၣ်သ့ၣ်ဘျါ, မိၢ်ပၢ်ဖံဖုအတၢ်အိၣ်ဖှၣ်တဒူၣ်ဝဲန့ၣ်မး, အဝဲန့ၣ်န့ၣ် အစီၤပၤယဃံးစကံယၤမၤဟးဂီၤဝဲလၢာ်ကၠီ, အဝဲဘူးတၢ်သပှၢ်လီၤ. ဒီးပထံၣ်ဘၣ်လံာ်စီဆှံတဲဝဲဒၣ် ဖဲစီၤဃံးစကံယၤထီၣ်ဝဲဒၣ်စီၤပၤန့ၣ် အဝဲယူးယီၣ်ကစၢ်ယွၤ ပာ်ကဲကစၢ်ယွၤ လဲလိာ်ဝဲဒၣ်ယူဒၤအတၢ်ဘူၣ်တၢ်ဘါဖဲဖဲန့ၣ် အနီၢ်သးန့ၣ် တမ့ၢ်တၢ်ယိယိဖိလၢၤဘၣ်. ဒီးလံာ်စီဆှံပာ်ဖျါထီၣ်ဝဲဒၣ်လၢ မၤဝဲဒ်သိးဒီးအပၢ်စီၤဒၤဝံး အဖုစီၤဒၤဝံးလဲၤကျဲအသိးန့ၣ်လီၤ. တဲဝဲဒၣ် ပှၤတဂၤအံၤန့ၣ်န့ၣ် ထံဖိကီၢ်ဖိနာ်အီၤန့ၢ်အီၤ ထံဖိကီၢ်ဖိန့ၢ်တၢ်ဂံၢ်တၢ်ဘါလၢအီၤ အဝဲဟ့ၣ်ဂံၢ်ဟ့ၣ်ဘါပှၤလၢ အဝဲကစၢ်ယွၤအကလုၢ်ကထါ, ပှၤအနီၢ်သးဒိၣ်ဒီးပှၤအါဂၤနာ်ဘၣ်အီၤလၢအနီၢ်သးဒိၣ်ကစၢ်ယွၤအကလုၢ်မူလၢအပူၤအဃိလီၤ. ဒီးပကကွၢ်က့ၤဝဲဒၣ်ဘၣ်ဆၣ်ဒီး ယအဲၣ်ဒိးတဲ ပတူၢ်ကလာ်န့ၣ်န့ၣ် စီၤပၤယဃံးစကံယၤအံၤန့ၣ် ဆါထီၣ်ဝဲဒၣ်လီၤ. စီၤပၤယဃံးစကံယၤအဲၣ်ကစၢ်ယွၤဒိၣ်ကၢ အိးဒီးတၢ်လုၢ်ဟံၣ် မၤဟးဂီၤဝဲဒၣ်မိၢ်ပၢ်ဖံဖုလုၢ်လၢ်ကၢ်နၤ, စီၤပၤယဃံးစကံယၤဆါထီၣ်လံတၢ်တဘျီအံၤ, တုၤလၢအဝဲဆါထီၣ်ဘျီန့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ ကစၢ်ယွၤပျၢ်လီၤဝဲဒၣ် ဝံယၡါယၤ လၢကဘၣ်လဲၤဝဲဒၣ်လၢ စီၤပၤယဃ့းစကံယၤအဟံၣ်လီၤ. ကတုၤဧၢ, ယအိၣ်ဖဲစီၤပၤကပၤလီၤလၢယၡါယၤလဲၤန့ၣ်န့ၣ် လဲၤဘီဘၣ်, တလဲၤဆီၣ်ကီးဝဲနီတစဲး, တလဲၤတဲမၢလီၤကီးဝဲအသးနီတစဲး, တလဲၤဟ့ၣ်ဂံၢ်ဟ့ၣ်ဘါကီးဝဲနီတစဲး, ဖဲခံစီၤပၤအဆၢဒိၣ်20အဆၢဖိ3 န့ၣ်န့ၣ် နဲဖးက့ၤဝဲဒၣ်လၢနကျိာ်န့ၣ် ခ့ခါစှီၤကျိာ်ဝံၤတဂၤဒၣ်ခ့ခါစှီၤကျိာ်ဒီးဝဲလီၤ. ယကဖးလၢယကလုၢ်ဒၣ်ယဲ, တဲဝဲဒ်လဲၣ်န့ၣ်, စီၤပၤဧၢ, ကိးဖှိၣ်က့ၤနဟံၣ်ဖိဃီဖိန့ၣ်မး, ကိးဖှိၣ်က့ၤနပဒိၣ်ပပှၢ်န့ၣ်, ကိးဖှိၣ်က့ၤနသုးမုၢ်သံၣ်ဘိန့ၣ်, ကတိၤသကိးတၢ်ကတိၤလၢခံကတၢၢ်, မၤလီၤတ့ၢ်နထံဖိကီၢ်ဖိနဟံၣ်ဖိဃီဖိနပဒိၣ်ပပှၢ်တက့ၢ်. အဂ့ၢ်ဒ်အံၤန့ၣ် ကသံလီၤနတမူလၢၤဘၣ်. ကစၢၢ်, ယအိၣ်ဖဲစီၤပၤကပၤန့ၣ် ယမၤတပှဲၤနီတစဲး, မ့ၢ်နဲအီၤလၢနမၤလီၤကီးနသးယဲ ပဟးကိးနၤလၢတၢ်မုၢ်တၢ်ဆါဟံၣ်ကဘူၣ်ယဲလဲၣ်, ပဟးကိးနၤလၢပှၤဟံၣ်ပှၤဃီကဘူၣ်ယဲလဲၣ်, နတဲဒၣ်ဘီပျးတဘၢဘၢညါ, နတဆီၣ်ကလဲၤကီးပှၤနီတစဲး, နတၢ်တဲခါပှၤကသံလၢၤဒီး, မ့မ့ၢ်ယၤန့ၣ် ကမၤန့ၣ် ဘၣ်ဆၣ်ဒီးတၢ်ဟဲလၢကစၢ်ယွၤအအိၣ်န့ၣ်န့ၣ် ဝံယၡါယၤဘၣ်တဲဒ်သိးဒီးကစၢ်ယွၤကလုၢ်ကထါအသိး, ပဝဲပှၤမၤယွၤတၢ်သ့ၣ်တဖၣ်န့ၣ်န့ၣ် တၢ်ကလုၢ်န့ၣ် ပဘၣ်ကၠီၣ်လၢအမူဒါလၢအမ့ၢ်အတီလီၤ. မၤဖဲလဲၣ်မၤမၤန့ၣ် ပဝဲပှၤမၤယွၤတၢ်သ့ၣ်တဖၣ်န့ၣ် ပဘၣ်ကတိၤတၢ်လိၤလိၤဒ်သိးဒီး ကစၢ်ယွၤကလုၢ်ကထါစံးဝဲအသိးလီၤ. တုၤလၢအဝဲတဲယကန့ၣ်ဘီန့ၣ် တၢ်မၤသးယကလီၤ. စီၤပၤယဃ့းစကံယၤတဂၤ အဂံၢ်အဘါတအိၣ်လၢၤဘၣ် တုၤလၢထံၣ်ဒၣ်ဝဲဝံန့ၣ်န့ၣ် အဝဲသ့ၣ်ညါဝဲလီၤဒီးဝံန့ၣ်မး, တၢ်လၢဝံန့ၣ်တွဲဒီးစီၤပၤလီၤ ထံၣ်ဒီးဝဲ, ဝဲဝံယၡါယၤဟဲလံဘၣ်သ့ၣ်သ့ၣ်န့ၣ် ကဘါထုကဖၣ်လၢယဂီၢ်လီၤ. ပှၤအဝဲမဲာ်ချံန့ၣ်န့ၣ် ဘံၣ်ကၠီၣ်ထီၣ်ကီးဝဲတစဲးလီၤ. အဃိအဝဲယၡါယၤအတၢ်ကတိၤန့ၣ်ဘၣ်, အဝဲအဂုာ်ယၤတအိၣ်နီတစဲးလၢၤဘၣ်, ကတိၤတၢ်အီၤဒီးအကလံၤတသီၣ်ဒီးလၢၤဘၣ်. ဖဲဖဲန့ၣ်န့ၣ် တုၤလၢအဝဲနၢ်ဟူဒီးဝဲ ဝံယၡါယၤအကလုၢ်ဘၣ် အဝဲဃၣ်ဃီၤသးဆူတၢ်ဒူၣ်ကပၤလီၤ. တၢ်အဃိသတးန့ၣ်န့ၣ် တၢ်တဟါအံၤယဖှါန့ၣ်မ့ၢ်ဝဲဒၣ် ဃၣ်ဃီၤနသးဆူတၢ်ဒူၣ်ကပၤတက့ၢ်. အဝဲန့ၣ် အဝဲဃၣ်ဃီၤသးဆူတၢ်ဒူၣ်ကပၤလိၤလီၤ. အဝဲန့ၣ် အဝဲစးထီၣ်ဘါထုကဖၣ်ဒီးကတိၤတၢ်ဝဲ, ဟီၣ်ညါန့ၣ် နမၤနၢ်တပၢၢ်စီၤပၤအတၢ်ကတိၤလၢၤဘၣ်, ယအိၣ်ဖဲစီၤပၤကပၤလီၤဝဲ ယဲဒၣ်ဝဲန့ၣ် ယဖးလံာ်စီဆှံအိၣ်လၢကပၤ လဲၤစီဆှံပာ်ဖျါထီၣ်ဝဲဒၣ်လၢ ဟီၣ်နးမးလီၤ တဲဝဲဒၣ်.